အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်နီၤ, ထံၣ်လိာ်ကဒီးသးဒီးယၤလၢ Karen Knowledge Talk အသီတဘျီတနံၤညါအံၤ လၢအမ့ၢ်ဝဲဒၣ်လါအ့ဖြ့ၣ် 18 သီ 2023 လၢယဟဲတဲဝဲဒၣ်တၢ်ကစီၣ်ခံဘိတဘိ ထံဂုၤကီၢ်ဂၤတၢ်ကစီၣ်တၢ်ခိၣ်တီဒ်ယပာ်လီၤဃာ်ဝဲဒၣ် Russia Ukraine ထံဒိၣ်ကီၢ်လၢ EU အမဲရကၤ တၢ်ကစီၣ်တၢ်ပိာ်ထွဲသ့ၣ်တဖၣ် တၢ်ဟူးတၢ်ဂဲၤလၢတနံၤညါအံၤန့ၣ်လီၤ. ဒီးတၢ်ကစီၣ် link လၢယကွၢ်သ့ၣ်တဖၣ်န့ၣ် ယပာ်လီၤဝဲဒၣ်ဖဲ below တၢ်ဂီၤမူတဘိအံၤအဖီလာ်အံၤ သုအဲၣ်ဒိးလဲၤကွၢ်ဝဲဒၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒီးဒုးနဲၣ်လိာ်သးတၢ်ဂီၤမူဒ်ညီနုၢ်အသိး comment မ့ၢ်အိၣ်ဒီး ပကဟဲဖးဝဲဒၣ် ကလၢခံကတၢၢ်န့ၣ်လီၤ. ယကတဲဝဲဒၣ်တၢ်ကစီၣ် တၢတၢကစးထီၣ်ဝဲဒၣ်လၢ Russia တၢ်ဟူးတၢ်ဂဲၤခဲကဲတစဲးဖိနီၤ, ယကမၤဒိၣ်ထီၣ်တၢ်ဂီၤမူတစဲးဖိ, ကွၢ်ဝဲဒၣ်ဖဲတၢ်ဂီၤတခါအံၤအပူၤအံၤနီၤ ဒီပုၢ်ဝဲၢ်, ပကထံၣ်ဘၣ်ဝဲဒၣ် အဝဲအံၤတရူးကီၢ်နီၤ, ခီပညီအဲၣ်ဒိးစံးန့ၣ် အဝဲ ခဲခဲအံၤန့ၣ် အဝဲတၢ်လီၢ်လၢ Indo-Pacific နီၤ လၢမုၢ်ထီၣ်တခီပၤန့ၣ် တၢ်ဒုးလိ exercise သ့ၣ်တဖၣ်န့ၣ်နီၤ အိၣ်ဝဲဒၣ်အါမး အိၣ်ဝဲဒၣ်တကတၢၢ်တကတၢၢ်နီတဘျီဘၣ် အိၣ်ဝဲဒၣ်အဖုအါမးလၢဆၢကတီၢ်ခဲခဲအံၤန့ၣ်လီၤ. အဝဲဒၣ်မ့မ့ၢ်လၢအမဲရကၤ South Korea ဒီးဖုခီၣ်န့ၣ် စးထီၣ်ဝဲဒၣ်ဖဲမဟါတနံၤ 17 သီ ဒီးကတံာ်တာ်ဝဲဒၣ်အသီတဆံဘျဲၣ်ဒ်သိးပတဲန့ၣ် ဘီဒုဒီးအဝဲ တရူး မၤလိသးတၢ်စ့ၢ်ကီးနီၤ အဝဲအံၤတရူးန့ၣ် ဒုးလိသးတၢ်ဖဲဖဲအံၤက့ၤ အဝဲဒၣ်အံၤန့ၣ် အဝဲဒၣ်အမဲရကၤ South Korea ဒီးဖုခီၣ်ဒုးလိသးတၢ်ဖဲ Indo-Pacific ဖဲက့ၤ အဝဲန့ၣ် Russia နာ်က့န့ၣ် ဒုးလိသးတၢ်ပီၣ်လဲၣ် အကစၢ်ပီၣ်လဲၣ်ဒီးကလဲၤဃီၤဝဲဒၣ်ဆူပီၣ်လဲၣ် Pacific မိၢ်ပှၢ်မ့ၢ်နီၤ. အဃိန့ၣ် တၢ်တခွ့ၣ်တခွါန့ၣ် အိၣ်ထဲတၢ်ဒုးလိသး exercise ဒီး တၢ်ဒုးလိသးတဖၣ်န့ၣ် တမ့ၢ်တၢ်ဒုးလိသးလၢဖိမုၣ်ဖိကဲဘၣ်. တမ့ၢ်ပှၤခးဝဲဒၣ်ကွၢ်လံချံဘၣ်, ပှၤခးကျိဖးဒိၣ် ပှၤခးကျိချံနီၢ်ကီၢ်အဃိန့ၣ်န့ၣ် သးကညီၤဘၣ်က့ၤ ဆၣ်ဖိကီၢ်ဖိလၢ အအိၣ်ဝဲဒၣ်လၢပီၣ်လဲၣ်ဖီလာ်သ့ၣ်တဖၣ်န့ၣ် ဒုးခိၣ်ကမူၤနၢ်ကမူၤ ဖးရးနီၤ ဘၣ်ဒီးဘျါအ့ၣ်ဝံၤက့ၤဝံၤက့ၤ. အဃိသတးန့ၣ် တၢ်လီၢ်ဖဲဟီၣ်ကဝီၤဖဲဖဲအံၤန့ၣ်နီၤ အဝဲမ့ၢ်တၢ်လီၢ်လၢအကိၢ်သွးဒိၣ်ထီၣ်ဒိၣ်ထီၣ်ဝဲဒၣ် နၤခးလိယၤခးလိဒီးခးလိခးလိယံာ်ယံာ်ဒီးကခးဝဲဒၣ်လၢနီၢ်ကီၢ်ဆံးယံာ်လဲၣ်န့ၣ် ပတသ့ၣ်ညါဘၣ်န့ၣ်လီၤ. အဝဲအံၤတၢ်ဂီၤမူပကလဲၤနီၤ ဒီးလၢတၢ်ကဲန့ၣ်အဃိန့ၣ် တနံၤညါအံၤတၢ်ကစီၣ်ပာ်ဖျါန့ၢ်ပှၤတခါလၢ ဘၣ်ဃးဒီး Russia Putin နီၤ အဝဲဒၣ်ပူၤကွံာ်ဖဲ စးထီၣ်ဝဲဒၣ်ဖဲမဟါကအုး14 သီလါအ့ဖြ့ၣ် အပူၤကွံာ်မုၢ်ယဲၢ်နံၤ မဟါန့ၣ်နီၤ Russia န့ၣ် အိၣ်ဒီးတၢ်ဟူးတၢ်ဂဲၤ ဆှၢဃီၤဝဲဒၣ်အကဘီထံလာ် submarine လၢအသူဝဲဒၣ် nuclear power နီၤ သူဝဲဒၣ် nuclear energy န့ၣ် ဃုဘ့ၣ်နီၤ လၢတၢ်ဂီၤမူပာ်ဖျါဝဲဒၣ်န့ၣ် ဃုဘ့ၣ် ဘၣ်ဆၣ်န့ၣ် တၢ်ကစီၣ်အီၤဒ်န့ၣ် အဝဲ ပဒွးပာ်ဖျါဝဲဒၣ်လီၤတံၢ်လီၤဆဲးဘၣ်နီၤ နာ်က့ အဝဲဃုဘ့ၣ်န့ၣ် စ့ၢ်တပိာ်ဘၣ်လၢအသူဝဲဒၣ် submarine နီၤ အကဘီထံလာ်နီၤ ကဘီလၢလဲၤဝဲဒၣ်ထံလာ်သ့ၣ်တဖၣ်န့ၣ် စးထီၣ်ဟးဝဲဒၣ်ဖဲအနီၢ်ကစၢ်ပီၣ်လဲၣ်ကၢၢ်ခိၣ်လၢကိးဝဲဒၣ် Kacheska နီၤ Russia Kacheska ဖဲဖဲန့ၣ် ဒီးလဲၤဟးထီၣ်ဝဲဒၣ်တဆီတဆီဒီးလဲၤသုးဃီၤအသးဆူ ပီၣ်လဲၣ် Pacific လၢကမၤလိအသးကဒုးလိအသးဒၣ်န့ၣ်လီၤ. ဒီးတမ့ၢ်ဝဲဒၣ်ထဲ submarine ကဘီထံလာ်အဂီၢ်ဘၣ်နီၤ ကဘီခးဒၣ်လၢအဂၤပာ်စ့ၢ်ကီး ကဘီယူၤလၢအဘၣ်ဟးဆဲးကွၢ်ဝဲဒၣ် submarine ကဘီယူၤ အဝဲကဘီထံလာ်သ့ၣ်တဖၣ်န့ၣ် ပၣ်ဃုာ်စ့ၢ်ကီးန့ၣ်လီၤ. တဲဝဲဒၣ်ဖဲလၢအဝဲဟးထီၣ်ဝဲဒၣ်ဖဲ အပီၣ်လဲၣ်ကၢၢ်ခိၣ် Kacheska အဆၢကတီၢ်န့ၣ်နီၤ တဲဝဲဒၣ် ကဘီလၢအဂၤသ့ၣ်တဖၣ်န့ၣ် မၤခုၣ်ဒၣ်မ့ၢ်နီၤ မၤခုၣ်ဝဲဒၣ်ဒ်သိးပကွၢ်တၢ်ဂီၤမူပူၤန့ၣ် အကဲ smoke မ့ၢ်နီၤ smoke န့ၣ် တၢ်သဝံဒ်သိးလၢပှၤကွၢ်အီၤတဖျါဘၣ် ဘၣ်မနုၤအဃိလဲၣ်နီၤ အဲၣ်ဒိးဝဲလၢပှၤတထံၣ်အီၤက့ဘၣ်မ့ၢ်နီၤ Russia န့ၣ် စးထီၣ်ဖဲအဝဲပျဲလီၤဝဲဒၣ်အကဘီဆၢကတီၢ်န့ၣ် အဝဲမၤဝဲဒၣ် smoke နီၤ အပှၤတရၢန့ၣ် မၤခုၣ်ဒၣ်ဒ်သိးလၢအကဘီထံလာ်လဲၤဒၣ်န့ၣ် တဆီတဆီန့ၣ် ပှၤဒိလီၤလၢ satellite မ့ၢ်ဂ့ၤ အဒုၣ်အဒါကွၢ်ဟုၣ်ကွၢ်စူၣ်အီၤတဖျါဘၣ်တဂ့ၤအဂီၢ်န့ၣ်လီၤ. ဒီးလၢတၢ်ကဲကဲန့ၣ်အဃိန့ၣ် အဝဲဒၣ်သုးဃီၤအသးဆူပီၣ်လဲၣ် Pacific လၢကမၤဝဲဒၣ်တၢ်ဒုးလိသးဖးဒိၣ်ဖးတုၤ ဒီးကဘီယူၤမ့ၢ်ဂ့ၤ ကဘီထံလာ်မ့ၢ်ဂ့ၤ ဒီးအဝဲဒၣ်ကဘီလၢအဟးလၢခူသူၣ်ခိၣ်မ့ၢ်ဂ့ၤ တဘျုးမံၤတဘျုးမံၤန့ၣ်လီၤ. အဝဲန့ၣ်တၢ်မၤအသးလၢ Russia မၤဝဲဒၣ် တၢ်ဒုးလိအသးဖးဒိၣ်တဝီန့ၣ်လီၤ. ဒီးတၢ်ကဲထီၣ်အသးကဲအံၤန့ၣ် အမၤဝဲဒၣ်တချုးဖဲလၢအဝဲဒၣ် တရူး အဝဲ တရူး Defense Minister နီၤ တရူးဘၣ်ဃးလၢသုးခိၣ်တဂၤ လဲၤလီၤထံၣ်လိာ်သးဒီး Putin ဆၢကတီၢ်ဘၣ်န့ၣ်လီၤ. အဝဲန့ၣ်န့ၣ် ပာ်ဖျါထီၣ်ဝဲဒၣ် အဝဲကဘီထံလာ်လၢအအိၣ်ဝဲဒၣ်ဒီး အသူဝဲဒၣ် nuclear power နီၤ အတၢ်ဂ့ၤမး တဲဝဲဒၣ် Russia န့ၣ် အတၢ်ဂ့ၤမးမးလီၤ နၢ်တပၢၢ်က့ဘၣ်နီၤ အတၢ်ဖျဲးဒိၣ်မးန့ၣ်လီၤ. ကဘီတခါလၢကမၤလိအသးန့ၣ်လီၤ. ဒီးဘၣ်ဃးလၢ Pacific န့ၣ်နီၤ ဒ်သိးပတဲန့ၣ် အဝဲအပြဿနာအိၣ်စ့ၢ်ကီးတခါလၢ ဘၣ်ဃးဒီးကီး ဘၣ်မနုၤအဃိလဲၣ် တၢ်လီၢ်လၢအဝဲလဲၤဒုးလိသး Pacific န့ၣ် အကဘူးလိာ်အသးဒီး ဖုခီၣ်ကီၢ်စ့ၢ်ကီး တဲဝဲဒၣ် အဝဲပြဿနာအိၣ်တခါဖဲလၢ ကီးအိၣ်တဘ့ၣ် ကီးအိၣ်တဘ့ၣ်န့ၣ် အဝဲကိးဝဲဒၣ်မံၤလၢကီးမတၤဒုဒီးလဲၣ် ယကကွၢ်ဝဲဒၣ်လံာ်ဖဲစဲးဒံးကိးနီၢ်ဃါဒၣ် ကိးဝဲဒၣ်လၢကီၢ်ခူရံနီၤ, ကီၢ်ခူရံတဘ့ၣ်န့ၣ်န့ၣ် တဲဝဲဒၣ်ဖဲလၢ 1945 န့ၣ် ဘၣ်ဝဲဒၣ်လၢဟီၣ်ခိၣ်တၢ်ဒုးခံဘျီတဘျီဝံၤန့ၣ် ဖုခီၣ်န့ၣ်အရှုတၢ်ဒုးမ့ၢ်နီၤ, ဖုခီၣ်အရှုတၢ်ဒုးအဃိသတးန့ၣ်နီၤ ကီၢ်ခူရံတဘ့ၣ်န့ၣ်န့ၣ် ဘၣ်တၢ်ဟံးန့ၢ်အီၤလၢ အဝဲ Soviet ဘျီဒုန့ၣ် ဖဲဖဲန့ၣ် ဘၣ်ဆၣ်သနာ်က့န့ၣ် အဝဲ အပြဿနာအိၣ်ဝဲဒၣ်လၢဖုခီၣ်န့ၣ် အဝဲဒၣ် အကဲဝဲဒၣ် ဖုခီၣ်တဲဝဲဒၣ်လၢကီၢ်ဝဲအံၤန့ၣ်သးတၢ် ဘၣ်ဆၣ်သနာ်က့န့ၣ် Soviet န့ၣ် တဲဝဲဒၣ်လၢဖုခီၣ်န့ၣ် နရှုတၢ်ဒုးအဃိန့ၣ် ဟံးဝဲဒၣ်ကီၢ်တဘ့ၣ်န့ၣ်လီၤ. အဃိန့ၣ် ပြဿနာအိၣ်ဝဲဒၣ်ဖဲန့ၣ် ဒီးဖဲန့ၣ် Russia ခဲခဲန့ၣ် အဝဲလဲၤဂုာ်ကျဲးစၢးလဲၤဒုးလိအသးဒၣ်ဘူးဝဲဒၣ်ဒီးကီၢ်ဖဲဖဲန့ၣ် အဝဲဟူးဂဲၤဝဲဒၣ်မ့ၢ်နီၤ, ပာ်ဖျါထီၣ်ဝဲဒၣ်အဝဲကဘီထံလာ်သ့ၣ်တဖၣ်န့ၣ် ဟူးထီၣ်ဝဲဒၣ်တဆီတဆီထီၣ်လဲၤဝဲဒၣ် ဒ်သိးကပာ်ဖျါဝဲဒၣ်စိကမီၤန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်န့ၣ်လီၤ. ဒီးအါန့ၢ်န့ၣ်န့ၣ် Russia န့ၣ် အတၢ်မၤပျံၤမၤဖုးဝဲဒၣ် Russia န့ၣ် အမၤပျံၤမၤဖုးဝဲဒၣ်ဖုခီၣ်မ့ၢ်နီၤ, အမၤပျံၤမၤဖုးဝဲဒၣ်ဖုခီၣ်တဘျုးဘျီညါ လၢအပူၤကွံာ်ဒ်သိးယတဲဒ်တၢ်ကစီၣ်အသိးနီၤ အဝဲ ဖဲလၢဖုခီၣ်ကီၢ်ခိၣ်လဲၤဟးဝဲဒၣ်ဆူ Ukraine အကီၢ်ဒီးလဲၤထံၣ်လိာ်အသးဒီး အဝဲ Ukraine အကီၢ်ခိၣ် ဟ့ၣ်လီၤဝဲဒၣ်ဘၣ်ဃးလၢတၢ်မၤစၢၤလၢ ပှၤ human နီၤ လၢထံဖိကီၢ်ဖိ ပှၤဟီၣ်ခိၣ်ဖိတခီပၤ ဒီးအဝဲကတိၤထီဒါဝဲဒၣ် Russia အဃိန့ၣ် Russia အသးတမံဘၣ်, Russia ပျဲလီၤဝဲဒၣ်ကဘီယူၤတၢၤလီၤမ့ၣ်ပိၢ်ခံဘ့ၣ် လဲၤယူၤအိၣ်ဝဲဒၣ်ဖဲန့ၣ် နွံနၣ်ရံၣ်လၢဖုခီၣ်ပီၣ်လဲၣ်ပီၣ်ကွ့ၢ်တခီဖဲန့ၣ် ဒီးအဝဲအါန့ၢ်န့ၣ်ဒီး အဝဲဒၣ် Russia ခးဝဲဒၣ်ကျိဖးဒိၣ် လၢအကံလိ 1800 လဲၤလီၤတဲာ်ဝဲဒၣ်ဆူဘူးဝဲဒၣ်ဒီးပီၣ်လဲၣ် အဝဲဖုခီၣ် ခးဝဲဒၣ်ဘျၢဂ့ၤမးနီၤ အိၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ခီဖျိလၢဂုာ်ကျဲးစၢးထီဒါဝဲဒၣ် ပာ်ဖျါထီဒါဝဲဒၣ်တဘၣ်သးတစဲးဝဲဒၣ်ဖုခီၣ်တၢ်ဟူးတၢ်ဂဲၤဘၣ်န့ၣ်လီၤ. ဒီးစးထီၣ်လၢအဝဲလၢဟီၣ်ခိၣ်ခံဘျီ ဟီၣ်ခိၣ်တၢ်ဒုးခံဘျီမ့ၢ်ဂ့ၤနီၤ လၢ Soviet ကၠိလံၤလံၤန့ၣ် အဝဲဒၣ်တုၤလၢခဲခဲအံၤန့ၣ် ဖုခီၣ်ဒီး Russia န့ၣ် အတၢ်ရ့လိာ်သးသ့ၣ်တဖၣ်န့ၣ် တအိၣ်ဘၣ်တဂ့ၤဘၣ်ဒီး အဝဲဒၣ်ထီဒါလိာ်အသးမ့ၢ်နီၤ အဝဲန့ၣ်လၢပနၢ်ဟူဘၣ်ဒီး Russia တၢ်ပာ်ဖျါထီၣ်ဝဲဒၣ် Russia န့ၣ် အဝဲမ့ၢ်ပာ်ဖျါထီၣ်ဝဲဒၣ်အကျိဖးဒိၣ်တဘျီဘျီ အကဘီယူၤတဘျီဘျီ အကဘီထံလာ်တဘျီဘျီန့ၣ် မ့ၢ်တဲလီၤဝဲလၢတၢ်ကစီၣ်ပူၤန့ၣ် နကနၣ်န့ၣ် နပျံၤတၢ်က့ၤ မ့ၢ်သးယဲယတဲန့ၣ် ယတတဲဒၣ်လီၤပျံၤယါဘၣ် ယမ့ၢ်တဲလၢဒ်သိးလၢတၢ်ကစီၣ်တဲန့ၣ် နကနၣ်လီၤပျံၤလီၤဖုး မ့ၢ်အမ့ၢ်တုၤလဲၣ်မ့ၢ်တလီၤသ့ၣ်ညါဘၣ်. အဝဲန့ၣ်န့ၣ် လၢပနၢ်ဟူဘၣ်ဒီးတၢ်မၤအသး Russia တၢ်ဟူးတၢ်ဂဲၤန့ၣ်လီၤ. ဒီးအါန့ၢ်န့ၣ်န့ၣ် အဝဲဒၣ် Russia ဒုးလိာ်သးတၢ်ခဲခဲအံၤ တရူးဖုခီၣ် sorry မ့ၢ်ဝဲ အဝဲတရူးဒီးဒုးလိာ်သးတၢ် ဒီးအဝဲဖုခီၣ်အမဲရကၤဒီး South Korea ဒီးဒုးလိာ်သးတၢ် နဒုးလိာ်ယၤဒုးလိာ်လဲၤလဲၤလီၤနီၤ. ဒီး Poland စ့ၢ်ကီးန့ၣ် ဒီးခဲခဲအံၤန့ၣ် အဝဲဒုးလိာ်သးစ့ၢ်ကီးတၢ် အဘူးလိာ်ဝဲဒၣ်ဒီးပီၣ်လဲၣ်လၢအကိးဝဲဒၣ် အဘူးဝဲဒၣ်ဒီး အဝဲဒၣ် Russia အကီၢ်တဘ့ၣ်လၢအအိၣ်ဝဲဒၣ်တၢ်ကဆူး ပကိးဝဲလၢ Telegram တဘ့ၣ်န့ၣ်မ့ၢ်နီၤ အဘူးဃီၤဝဲဒၣ်ဖဲဖဲန့ၣ် တယံာ်ပသံးဘၣ် ဒီးဘူးဝဲဒၣ်ဒီးပီၣ်လဲၣ် border တခီပၤန့ၣ် Poland န့ၣ် ဒုးလိာ်အသးတၢ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါတခါ ဒီးတၢ်ဒုးလိာ်သးတၢ်လၢ Europe မ့ၢ်ဂ့ၤ တၢ်ဒုးလိာ်သးလၢ NATO မ့ၢ်ဂ့ၤ တၢ်ဒုးလိာ်သး exercise သ့ၣ်တဖၣ်လၢ Indo-Pacific လၢအဝဲဒၣ်မ့ၢ် South Korea အမဲရကၤ သ့ၣ်တဖၣ်န့ၣ်နီၤ အဝဲဒၣ်တဘၣ်ဝဲဒၣ် North Korea အသးဘၣ် ဒီးထီဒါဝဲဒၣ် North Korea တဲဝဲဒၣ်လၢပှၤတရီအံၤန့ၣ် ဒုးလိာ်သးဒၣ်ဒ်သိးလၢကဟဲဒုးယၤလီၤ တဲဝဲထီဘိ တဲဝဲဒၣ်လၢတၢ်ဂ့ၢ်ကဲန့ၣ်အဃိန့ၣ် pressure ဝဲဒၣ် North Korea နီၤ ဟ့ၣ်တၢ်ဆီၣ်သနံးဝဲဒၣ်ဆူအဝဲဒၣ် Kim Jong Un အဃိန့ၣ် Kim Jong Un န့ၣ် လၢဘၣ်တၢ် pressure အီၤလၢကီၢ်အမဲရကၤမ့ၢ်ဂ့ၤ လၢကီၢ်အဂၤမ့ၢ်ဂ့ၤ တၢ် ban အီၤသ့ၣ်တဖၣ်န့ၣ်လီၤ တဘၣ်ပၢဝဲဒၣ် nuclear ဘၣ်မ့ၢ်ဂ့ၤနီၤ တၢ်မၤပျံၤမၤဖုးအီၤ တၢ်တဲပျံၤတဲဖုးအီၤ တၢ် pressure ဖီခိၣ်န့ၣ် အဝဲတၢ်ဘၣ်တမုာ်ဘၣ်. အဃိသတးန့ၣ်ဒီး အဝဲပာ်ဖျါထီၣ်ဝဲဒၣ်စိကမီၤ ခးဝဲဒၣ်ကျိဖးဒိၣ်ဝံၤက့ၤဝံၤက့ၤ ဒီးအဝဲခးခးဝဲဒၣ်ကျိဖးဒိၣ်တခါန့ၣ် ဖီခိၣ်ဒီးခဲခဲန့ၣ် UN လၢအဝဲထံဒိၣ်ကီၢ်လဲၢ်ဟီၣ်ခိၣ်ဒီတဖျၢၣ်နီၤ တဲဝဲဒၣ် မ့မ့ၢ်လၢအမဲရကၤတခီဒ်န့ၣ် exercise ဒီးအသိၣ်မှံၤထံကီၢ်သ့ၣ်တဖၣ်န့ၣ် တဲဝဲဒၣ်လၢ ဒီသဒၢဝဲဒၣ်အမဲရကၤသိၣ်မှံၤနီၤ အဝဲဒၣ်ကဟုကယာ်ဝဲဒၣ်အမဲရကၤသိၣ်မှံၤ ဘၣ်ဆၣ်သနာ်က့ဒီး နမ့ၢ်က့ၤကနၣ်လၢ အဝဲဒၣ်လၢ North Korea တခီပၤဟီဒ်န့ၣ် တထံၣ်ဝဲဒၣ်ဒ်န့ၣ်ဘၣ် ထံၣ်ဝဲဒၣ်လၢပှၤတရၢအံၤန့ၣ် ဒုးလိအသးဒၣ်ဒ်သိးကဟဲဒုးယၤလီၤ. အဃိန့ၣ် လၢတၢ်ဂ့ၢ်ကဲန့ၣ် ယၤနာ်က့ ယဘၣ်ပာ်ဖျါထီၣ် ယစိယကမီၤယဲလီၤနီၤ ယစိယကမီၤအိၣ်က့ ယ nuclear အိၣ် ဝံၤဒီးယအဝဲဒၣ်ယကျိဖးဒိၣ်အိၣ်လၢအပီၢ်ထီၣ်သီ ဒီဒူၣ်ဒီထၢမ့ၢ်ဧါ ယတၢ်အိၣ်ဒီဒူၣ်ယမီၤနီၤ အဃိန့ၣ် ယဘၣ်ပာ်ဖျါထီၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ် အဝဲဒၣ်ဒ်သိးပတဲန့ၣ် အဝဲ UN နာ်က့အိၣ်လၢတၢ်ပၢၢ်စၢၤဒီး မၤတၢ်တဘၣ်လၢၤက့ဘၣ် တဲက့ၤတသ့တဘၣ်လၢၤဘၣ်နီၤ အဝဲဒၣ်ဒ်သိးလၢ Kim Jong Un အကဲဝဲဒၣ် North Korea န့ၣ် ပှၤတဟ့ၣ်အီၤလၢကဘၣ်ပၢဝဲဒၣ် nuclear ဘၣ်န့ၣ် တဘၣ်တဲတဂ့ၤနီၤ တဲဝဲသးကမၤအါန့ၢ်အလီၢ်န့ၣ် ဒီးအဝဲကိးလီၤနီၢ်ဆါသးအကစၢ်ကီၢ်န့ၣ် အမံၤလၢ nuclear ထံကီၢ်ဒံးနီၤ အဃိန့ၣ် အဝဲတၢ်ကူၣ်ဘၣ်ကူၣ်သ့အိၣ်ဒီးမၤဝဲလဲၤဝဲလီၤနီၤ မ့ၢ်အတၢ်ဂ့ၤတုၤလဲၣ် အတၢ်ဘျၢတုၤလဲၣ် အတၢ်တီတုၤလဲၣ် အတသ့ၣ်ညါဘၣ် တဘျီလၢ်လၢ်လၢပာ်ဖျါထီၣ်ဝဲဒီး အတၢ်တ fail နီတဘျီဘၣ် အတၢ် complete နီၤ အတၢ် success နီၤ လၢထီၣ်ပှဲၤထီၣ် ကဲထီၣ်လိၣ်ထီၣ်ကိးထီၣ်ဒဲးန့ၣ်လီၤ. အဝဲန့ၣ်န့ၣ် တၢ်မၤအသးနီၤ တခါလၢဘၣ်ဃးဒီးတၢ်ဟူးတၢ်ဂဲၤဖဲန့ၣ်နီၤ လၢကိၢ်သွးဒိၣ်မးဖဲတၢ်လီၢ်ဖဲန့ၣ်လီၤ. ဒီးမ့မ့ၢ်လၢအဝဲဒၣ် G7 တၢ်အိၣ်ဖှိၣ်နီၤ တဲဝဲ, မ့ၢ်လၢ G7 တၢ်အိၣ်ဖှိၣ်န့ၣ် အဝဲမၤသးခဲခဲန့ၣ်လၢကီၢ်ဖုၣ်ခီၣ်ကီၢ်ဖုၣ်ခီၣ်န့ၣ် ကဲဝဲဒၣ်ပှၤတူၢ်လိာ်ဝဲဒၣ်မိၢ်လၢ G7 န့ၣ်လီၤ. တၢ်လၢ G7 န့ၣ် တမ့ၢ်ဝဲဒၣ်တၢ်ကရီကလီကလးဘၣ်နီၤ, အဝဲသ့ၣ်ဟူးဂဲၤဝဲဒၣ်ဘၣ်ဃးလၢ မုၢ်ကျိၤဝဲၤကွာ်စံးဘီယံၤတခီဘၣ် ထံကီၢ်တဘ့ၣ်လၢတဘၣ် မၤဟးဂီၤဝဲဒၣ်ဟီၣ်ခိၣ်တၢ်သိၣ်တၢ်သီ မၤဟးဂီၤဝဲဒၣ်ထံကီၢ်တဘ့ၣ်ဘ့ၣ်တၢ်သိၣ်တၢ်သီ ဒီးမၤဟးဂီၤဝဲဒၣ်ပှၤဟီၣ်ခိၣ်ဖိခွဲးယာ်န့ၣ် အဝဲဒၣ် G7 မ့ၢ် sanction G7 မ့ၢ် ban န့ၣ် ဘၣ်ဒိဝဲသ့ၣ်စံးဘီယံၤမ့ၢ်နီၤ. ဒီးလၢတၢ်ဂ့ၢ်ကၠိဃီန့ၣ် G7 တၢ်အိၣ်ဖှိၣ်ဖဲခဲခဲအံၤဘၣ်ဝဲဒၣ်ဖဲဖုၣ်ခီၣ်ကီၢ်န့ၣ် ဒီးတဲသကိးဝဲဒၣ်တၢ်ဂ့ၢ်တဘျုးမံၤ ဒီးတၢ်ဂ့ၢ်တဘျုးမံၤဒ်သိးပတဲန့ၣ် တၢ်ဂ့ၢ်လၢအဝဲ လဲၤကပာ်တသ့ဘၣ်န့ၣ် ဘၣ်ဃးဒီး Russia Ukraine အတၢ်ဒုးန့ၣ်လီၤ. တၢ်ဒုးန့ၣ်တဝံၤဒံးဘၣ်အဖီခိၣ်န့ၣ် ဖဲန့ၣ် အဝဲသ့ၣ်အိၣ်ဖှိၣ်ဝဲဒၣ် G7 ထံကီၢ်တဘ့ၣ်လၢ်လၢ်လၢ အအိၣ်ဝဲဒၣ်လၢ G7 အပူၤန့ၣ် မတဂၤမးတဘၣ်မၤစၢၤဝဲဒၣ် Russia တၢ်စုတၢ်ကဝဲၤလၢလဲၤခးတၢ်ဆူ Ukraine ဘၣ်နီၤ. အဃိန့ၣ်န့ၣ်ဒီး တမ့ၢ်ထဲ G7 ဘၣ် နာ်က့တၢ်လၢ G7 တမၤစၢၤ Russia နီတဘျီဘၣ် အဝဲသ့ၣ်မၤစၢၤလၢ Ukraine လီၤနီၤ. ဒ်န့ၣ်အသိး အဝဲသ့ၣ်ကွၢ်ဟုၣ်ဝဲဒၣ်အထံကီၢ်ဟီၣ်ခိၣ်ဒီတဖျၢၣ်ပှၤ ထံကီၢ်တဘ့ၣ်လၢ်လၢ်လၢအဝဲသ့ၣ်မ့ၢ်သ့ၣ်ညါဝဲဒၣ်လၢအမၤစၢၤဝဲဒၣ် Russia တၢ်စုတၢ်ကဝဲၤန့ၣ် ကဘၣ်တၢ် sanction အီၤဒီးကဘၣ်တၢ် ban အီၤလၢ Group 7 အတၢ်ကရၢကရိန့ၣ်လီၤ. အဝဲန့ၣ်ဒီးဒ်သိးပတဲန့ၣ် ပှၤအါဂၤပာ်သူၣ်ပာ်သးလၢ G7 မ့ၢ် sanction နၤဒ်န့ၣ် စံးဘီယံၤကဘၣ်ဒိ အဃိသတးန့ၣ်ဒီး အဝဲတၢ်ဟူးတၢ်ဂဲၤမ့ၢ်နီၤ. အန့ၣ်တခါ အဝဲဒ်န့ၣ် ပကလဲၤတဲန့ၢ်လိာ်သးဒီး ဘၣ်ဃးလၢတၢ်ဒုးတၢ်ယၤန့ၣ်နီၤ တဝံၤဒံးဘၣ်. တၢ်ဒုးတၢ်ယၤန့ၣ် အိၣ်ဝဲဒၣ် 419 သီလံ လၢ Russia ဒီး Ukraine အတၢ်ဒုးန့ၣ် ဒီးတဝံၤဒံးဘၣ်ဒီးဆဲးဒုးအသး ဒီးတၢ်ဒုးဆူၣ်မး ဒ်သိးပတဲန့ၣ် အဝ့ၢ်ဘါမူၤ အဝ့ၢ်ဖဲလဲၣ်ဘျီဒ်န့ၣ် မ့မ့ၢ်လၢ Wagner သုးတဖုန့ၣ်ဟီဒ်န့ၣ် တဲဝဲဒၣ်လၢသးသံအါထီၣ်တၢ်လီၢ်န့ၣ် သးသံအါထီၣ်ဝဲဒၣ် ဘါမူၤန့ၣ်နီၤ. မ့မ့ၢ်လၢ Ukraine ပာ်တက့ၤတဲကဒီးဝဲဒၣ် အတမ့ၢ်ဘၣ်ဒီး ပထဲန့ၣ်ဒံး အဃိသတးန့ၣ် နၤလူၢ်ယၤလူၢ်ဘၣ်ဆၣ်န့ၣ် ဒ်သိးပတဲန့ၣ် အဝဲဒၣ် Russia ဒုးတဲဝဲဒၣ်လၢ ဝ့ၢ်လၢဘါမူၤတဖျၢၣ်န့ၣ် ပကဘၣ်မၤန့ၢ်အီၤလၢ 100% ဒ်သိးလၢပကဆဲးထီၣ်ဝဲဒၣ်ဆူတၢ်လီၢ်ဆူမဲာ်ညါန့ၣ်လီၤ. အဝဲန့ၣ်တခါ ဒီးအါန့ၢ်န့ၣ်န့ၣ်နီၤ ခဲခဲန့ၣ် ပနၢ်ဟူဘၣ်ဒၣ်လၢ Putin န့ၣ် အဝဲလဲၤလီၤကွၢ်တၢ်လၢဝ့ၢ်ခၢၣ်စီနီၤ. တၢ်လၢဝ့ၢ်ခၢၣ်စီန့ၣ် အအိၣ်ဝဲဒၣ်လၢ ခၢၣ်စီန့ၣ် အအိၣ်ဝဲဒၣ်ဖဲ ကလံၤထံးမ့ၢ်နီၤ, အိၣ်ဝဲဒၣ်လၢ Ukraine ကလံၤထံးနီၤ. အဝဲဒၣ် Putin လဲၤလီၤကွၢ်တၢ်လၢအနီၢ်ကစၢ်ခီပညီ အဲၣ်ဒိးလဲၤကွၢ်ဝဲဒၣ် report မ့ၢ်နီၤ. တၢ်ဒုးတၢ်ယၤန့ၣ် အဝဲ ဒ်သိးပတဲန့ၣ် အဝဲ တၢ်လၢ Putin န့ၣ် အဝဲဟး တဘျီတခီၣ်အဝဲလဲၤလၢတတဲဆိဘၣ် အဝဲလဲၤလီၤကွၢ်တၢ်န့ၣ် အိၣ်လဲၤလၢကလီနီၤ. မ့ၢ်ချုးဒီးအလဲၤလီၤလီၤ, အလဲၤန့ၣ်ကစၢ်နီၢ်ကါလီၤလဲၤလီၤနီၤ. ဒီးအပျဲၢ်န့ၣ်ပိာ်လီၢ်ခံတဂၤလီၤ. ပှၤတဂၤဒီဒူၣ်ဒီထၢဒ်သိးတရူးဘၣ် တမ့ၢ်တရူးကီၢ်ခိၣ်န့ၣ် ဟူးထီၣ်တထံၣ်န့ၣ် ပှၤဘၣ်ဂးညီပှဲၤကထိပှဲၤကယၤနီၤ. မ့ၢ်လၢ Putin န့ၣ် အဝဲဟးပှၤပျဲၢ်တဂၤဘၣ် အဝဲလဲၤဒ်ကျိၤကဲန့ၣ်လီၤ. အဝဲ အသးဒူမ့ၢ်နီၤ. ဒီးအဝဲလဲၤလီၤကွၢ်တၢ်ဖဲခၢၣ်စီဖဲန့ၣ် လဲၤဝဲဒၣ်ခီပညီလဲၤဃ့ကွၢ်ဝဲဒၣ် report တၢ်သမံသမိးဝဲဒၣ် သုးခိၣ်သုးနၢ်လၢ in charge ဒီးတၢ်ဒုးပျီဖဲန့ၣ် မ့ၢ်သုတၢ်ဒုးလဲၤတုၤလံပလီၢ် မ့ၢ်သုမၤန့ၢ်တၢ်လီၢ်ပှဲၤက့လီၤ အါထီၣ်ပှဲၤက့လီၤ လီၤစှၤပှဲၤက့လီၤနီၤ. အဝဲလဲၤသမံသမိးကွၢ်ဝဲဒၣ်လၢအနီၢ်ကစၢ်န့ၣ်လီၤ. တၢ်လီၢ်တဆီဆီလၢလဲၤကတိၤဟ့ၣ်ဂံၢ်ဘါစ့ၢ်ကီးဝဲဒၣ် သုးခိၣ်လၢအဒုးတၢ်လၢတၢ်မဲာ်ညါသ့ၣ်တဖၣ်န့ၣ်လီၤ. အဝဲလဲၤလီၤလၢ Ukraine အကီၢ်ပူၤနီၤ, Ukraine ကီၢ်ပူၤလၢကီၢ်ရ့ၣ်ခၢၣ်စီလၢအဝဲထီၣ်န့ၢ်ဝဲဒၣ်ဒီးတၢ်ဒုးတၢ်ယၤအိၣ်ဆၢကတီၢ်ခဲအံၤ ဒ်န့ၣ်အသိးလီၤနီၤ တဲဝဲဒၣ် Zelenskyy နာ်က့န့ၣ်ဒီး တဲဝဲဒၣ်တဟ့ၣ်ဆူၣ်က့ဘၣ်နီၤ. Zelenskyy နာ်က့န့ၣ် တၢ်ကစီၣ်ပာ်ဖျါဝဲဒၣ်လၢအဝဲနာ်က့န့ၣ် လဲၤလီၤဝဲဒၣ်ဆူ အဝဲကိးဝဲဒၣ်လၢ အဝဲဒၣ် Kharkiv မ့ၢ်နီၤ, Kharkiv လၢမုၢ်ထီၣ်ကလံၤ မုၢ်ထီၣ်ကလံၤစိးတခီပၤ လၢတၢ်ဒုးဆူၣ်အလီၢ် ကလံၤထံးတမ့ၢ်ကလံၤစိးဘၣ် တခီပၤန့ၣ်ဒီး တၢ်ဒုးဆူၣ်အလီၢ်ဖဲန့ၣ် အဝဲလဲၤလီၤစ့ၢ်ကီးနီၤ. Ukraine အကီၢ်ခိၣ်လၢအမ့ၢ်ဝဲဒၣ် Zelenskyy န့ၣ် ဒ်သိးသုထံၣ်ဝဲဒၣ်တၢ်ဂီၤမူပူၤအသိးန့ၣ် အဝဲလဲၤလီၤကတိၤဟ့ၣ်ဂံၢ်ဘါစ့ၢ်ကီးဝဲဒၣ်အသုးဖိသံၣ်ဖိဒီးတၢ်လီၢ်လၢအကိးဝဲဒၣ်ဝ့ၢ် အဝဲဒၣ် Kharkiv န့ၣ်နီၤ ခဲခဲန့ၣ် ပှၤထံဖိကီၢ်ဖိန့ၣ် အိၣ်ဒံးဝဲဒၣ် 1800 ဂၤဃၣ်ဃၣ်ဒ်နီၤ. အဝဲန့ၣ်န့ၣ် ဒီးသဝီဖိအိၣ်ဝဲဆိးဝဲလၢအပူၤဒံးဒီးတၢ်ဒုးန့ၣ်အိၣ်ဝဲဒၣ်ဖၢမုၢ် အဝဲန့ၣ် Zelenskyy န့ၣ် လဲၤဟ့ၣ်လီၤဝဲဒၣ်ထူကဘျၣ်က့ကဘျၣ်တၢ်ဟ့ၣ်ကနၢၤသ့ၣ်တဖၣ်န့ၣ်မ့ၢ်နီၤ လၢအဝဲဒၣ်သုးဒ်သိးလၢကတိၤဟ့ၣ်ဂံၢ်ဘါဒီးလၢ ဟ့ၣ်လီၤဟ့ၣ်ကပီၤဝဲလၢတၢ်ဟ့ၣ်လီၤအသးလၢထံကီၢ်ပှၤကလုာ်အဂီၢ်သ့ၣ်တဖၣ်အံၤန့ၣ်လီၤ. အဃိန့ၣ် ကတိၤလၤကတိၤပီၤဝဲ ဟ့ၣ်လီၤဟ့ၣ်ကပီၤဝဲဒီးကတိၤစံးဘျုးစံးဖှိၣ်ဝဲဒီး စံးထီၣ်ပတြၢၤဒိၣ်မးဒ်သိး သးသီခီၣ်သုတလီၤတဂ့ၤဒီး တၢ်ဒုးန့ၣ် ဆဲးအိၣ်ဒံးအသးန့ၣ် သုးသ့ၣ်တဖၣ်န့ၣ် ဟ့ၣ်လီၤဒံးအသးဒီးကမၤဝဲဒၣ်အဂ့ၤကတၢၢ်န့ၣ်လီၤ. တၢ်ပတဲန့ၣ် အဝဲလဲၤလီၤကွၢ်စ့ၢ်ကီးဝဲဒၣ်လၢအနီၢ်ကစၢ်န့ၣ်လီၤ. အဝဲန့ၣ်ပနၢ်ဟူဘၣ်တခါ ဒီးအဝဲဒၣ် ဘၣ်ဃးဒီးလၢတၢ်ဒုးတၢ်ယၤန့ၣ် ဘၣ်ဒ်သိးပတဲန့ၣ်မ့ၢ်နီၤ အဝဲတဝံၤဒံးဘၣ် ဝဲဒုးဝဲဒၣ်ဖၢမုၢ်ဖီခိၣ်န့ၣ်ဒီး ဝံၤဆံးဆံးလဲၣ်န့ၣ် မးပတသ့ၣ်ညါဘၣ် ဒီးဖဲဖဲန့ၣ်နီၤ တၢ်သဘံၣ်သဘုၣ်ဒီးတၢ်ဖုၣ်ထီၣ်လၢ အတဘၣ်လိာ်သးဘၣ်ဒီးကီၢ်တဘ့ၣ်ဒီးတဘ့ၣ်အဘၢၣ်စၢၤန့ၣ် ပကတဲန့ၢ်လိာ်သးတစဲးဖိ ဘၣ်ဃးဒီး Brazil အကီၢ်ခိၣ်ဒီး မ့ၢ်ဘၣ် Brazil ဒီး Russia နီၤ ဖဲန့ၣ် Brazil foreign minister ဒီးအဝဲ Russia foreign minister ထံၣ်လိာ်သးဒီးတဲသကိးတၢ်ဘၣ်ဃးဒီးအဝဲ ခဲခဲအံၤလၢတၢ်ဟူးတၢ်ဂဲၤလၢ Russia ဒီး Ukraine တၢ်ဒုးန့ၣ်နီၤ Brazil အကီၢ်ခိၣ်လၢပကိးလၢ Lula နီၤ ခဲခဲတဂၤအံၤန့ၣ် အဝဲ အတၢ်ကတိၤသ့ၣ်တဖၣ်န့ၣ် ဖဲလၢအလဲၤအိၣ်သကိးဝဲဒၣ်တရူးကီၢ်ခိၣ်ဝံၤလီၢ်ခံဒီးတဲသကိးဝဲဒၣ်ဒီးအဝဲ အဝဲဒၣ်အပှၤလဲၤလီၤတဲသကိးဝဲဒၣ်ဒီး Russia foreign minister ဖဲန့ၣ်နီၤ ဖျါသးလၢအတၢ်ကတိၤသ့ၣ်တဖၣ်န့ၣ် အဝဲတၢ်ကဲဘျုးဒီးတၢ်အိၣ်ဃူန့ၣ် အါဝဲဒၣ်ထဲလၢ Russia လီၤမ့ၢ်နီၤ. ဒီးဖဲဖဲန့ၣ် Russia စံးထီၣ်ပတြၢၤဝဲဒၣ် Skerarov နီၤ, စံးပတြၢၤဝဲဒၣ် Brazil ဒိၣ်မးလၢခီပညီအတၢ်ပာ်သးသ့မ့ၢ်နီၤ. ဘျီဒီး Brazil န့ၣ် အဲၣ်ဒိးစ့ၢ်ကီးဝဲဒၣ်လၢတၢ်ဒုးန့ၣ် ကဝံၤဝဲဒၣ်လၢဆီၣ်သနံး တၢ်ဒုးအိၣ်ဝဲဒၣ်12 လါလံအဃိသတးန့ၣ် အဲၣ်ဒိးဝဲဒၣ်လၢ တၢ်ဒုးန့ၣ်ကဝံၤဝဲဒၣ်လၢတၢ်မုာ်တၢ်ခုၣ်တၢ်တဲသကိးလီၤနီၤ. ဘျီဒုဒီးအါန့ၢ်အနံၣ်န့ၣ်နီၤ Brazil အကီၢ်ခိၣ်န့ၣ်နီၤ အဝဲလဲၤတဲတပျးဘၣ်စ့ၢ်ကီးဒီးအမဲရကၤအဃိသတးန့ၣ်နီၤ အဝဲလဲၤတဲတပျးဘၣ်ဝဲဒၣ်အမဲရကၤန့ၣ် လၢခီဖျိလၢတၢ်ဒုးလၢ Russia ဒီး Ukraine န့ၣ် မ့တမ့ၢ်လၢအမဲရကၤန့ၣ်နီၤ မၤစၢၤဝဲဒၣ် Ukraine တၢ်စုတၢ်ကဝဲၤဘၣ်န့ၣ်နီၤ တၢ်ဒုးန့ၣ်ဝံၤဖးယံာ်လံတဲဝဲဒၣ် တမ့ၢ်လၢ Ukraine န့ၣ် အတၢ်ဒုးတၢ်ကန့ၢ်လၢၤဘၣ်မ့ၢ်နီၤ. လၢတၢ်ကဲန့ၣ်အဃိန့ၣ်နီၤ အဝဲလဲၤတဲဆါဘၣ်ဝဲဒၣ်ဒီးတဲပျးဘၣ်ဝဲဒၣ်အမဲရကၤကဲန့ၣ်အဃိန့ၣ် အမဲရကၤန့ၣ်က့ၤကိၢ်လိာ်ထီၣ်က့ၤနီၤ ဒီးလၢနကိးဒီးတမ့ၢ်အဘၣ်လိာ်သးအါဘၣ် တၢ်လၢ Brazil ဒီးအဝဲဒၣ်အမဲရကၤန့ၣ် အဝဲလဲၤတဲကဒီးဝဲကဲန့ၣ်အဖီခိၣ်ဒီး ဖဲဖဲန့ၣ် အဝဲ Brazil အကီၢ်ခိၣ်တၢ်ကတိၤဖျိးထီၣ်ကဲန့ၣ်အဖီခိၣ်န့ၣ်နီၤ ဖျါသးဒ်သိးလၢ အဝဲန့ၣ် အိၣ်ဝဲဒၣ်လၢ Russia တခီပၤလီၤမ့ၢ်နီၤ. လၢတၢ်ကဲန့ၣ်အဃိန့ၣ် အဝဲဒၣ်အမဲရကၤက့ၤတဲကဒါက့ၤအီၤကလဲၣ်. အမဲရကၤက့ၤတဲကဒါက့ၤဝဲဒၣ် Brazil အကီၢ်ခိၣ်အတၢ်ဟူးတၢ်ဂဲၤသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်အတၢ်ဘျုးတၢ်ဖှိၣ်တအိၣ်နီတမံၤဘၣ် အတမ့ၢ်လၢအမၤတၢ်သ့နီတမံၤဘၣ်နီၤ. လၢတၢ်ဒုးလၢ Ukraine တၢ်ဒုး Russia န့ၣ် အဝဲတမၤစၢၤဝဲဒၣ် Ukraine နီတဘျီဘၣ်. ဘၣ်ဃးလၢတၢ်စုတၢ်ကဝဲၤန့ၣ် ပှၤမၢအီၤနာ်က့အတမၤဝဲဘၣ်. အဝဲတဟ့ၣ်ဝဲနီတဘျီဘၣ်. ဒီးခဲခဲအဝဲကတိၤတၢ်ကဲကဲန့ၣ် ဝဲဒၣ်နဆိကမိၣ်ကလဲၣ်မ့ၢ်ဧါ ခီပညီခဲခဲန့ၣ် Ukraine န့ၣ် ပှၤလဲၤဒုးအကီၢ်မးဧါ ပှၤလဲၤဒုးအကီၢ်အဃိန့ၣ် သုဆိကမိၣ်ဆီၣ်ကွၢ်နီၤ တဲဝဲဒၣ် အမဲရကၤတဲဝဲပမၤစၢၤဝဲဒၣ် Ukraine တၢ်စုတၢ်ကဝဲၤန့ၣ် ဒ်သိးလၢ Ukraine ကဒီသဒၢအသးဒီး အဝဲဒၣ်ကဒီသဒၢဝဲဒၣ်ထံအကီၢ်ဒီးကအိၣ်ဘၣ်သဘျ့က့ၤလၢထံအကီၢ်ပူၤဒၣ်ဝဲန့ၣ်လီၤ. တမ့ၢ်လၢပလဲၤအါပ့ၤဝဲဒၣ်တၢ်ဒုးတၢ်ယၤ ပလဲၤအါပ့ၤဝဲဒၣ်တၢ်စုဆူၣ်ခီၣ်တကးတမ့ၢ်ဘၣ်နီၤ အမဲရကၤတဲဝဲဒၣ်ကဲကဲန့ၣ် အဃိသတးန့ၣ်ဒီး အဝဲဒၣ်တဲ Brazil အကီၢ်ခိၣ်န့ၣ်လၢ အတၢ်ဟးဝဲဒၣ်လၢကီၢ်တဘ့ၣ်တဘ့ၣ်န့ၣ် ဒ်သိးလၢ အဒုးအိၣ်ထီၣ်ဝဲဒၣ် တၢ်ဖုၣ်ထီလီၤလီၤလၢကီၢ်သ့ၣ်တဖၣ်န့ၣ် ကဆိကမိၣ်ကမၣ်ဝဲဒၣ် အမဲရကၤ ကဆိကမိၣ်ကမၣ်ဝဲဒၣ် Ukraine ဒီးကက့ၤအိၣ်ဃူဝဲလၢအီၤလၢ Russia သ့ၣ်တဖၣ်န့ၣ် အဝဲဟးကတိၤဝဲဒၣ်တၢ်ကတိၤသ့ၣ်တဖၣ်န့ၣ် ခီပညီဝဲဟးမၤလီၤအဲၣ်အသးလီၤလၢတရူးအမဲာ်ညါလၢ Russia အမဲာ်ညါလီၤနီၤ. အနီၢ်ကီၢ်တမ့ၢ်လၢအမၤတၢ်နီတမံၤဘၣ်. တဲဝဲဒၣ်တၢ်မၤစၢၤလၢပှၤဆှၢလီၤတကတီၢ်ထီၣ်လၢ Ukraine ဘၣ်ကွၢ်ဆၢၣ်မဲာ်ခဲန့ၣ် အဝဲတမၤဝဲဘၣ်မ့ၢ်နီၤ. တဲဝဲဒၣ်ကဲကဲန့ၣ်နီၤ အဝဲန့ၣ်န့ၣ်တခါ ဒီးဖဲဖဲန့ၣ် Ukraine လၢ Ukraine တခီပၤဟီဒ်န့ၣ် Ukraine ကီၢ်ခိၣ် Zelenskyy န့ၣ်က့န့ၣ် က့ၤတဲဆၢက့ၤစ့ၢ်ကီးဝဲဒၣ် Brazil န့ၣ် လၢတဲဝဲဒၣ်လၢ အလၢ Brazil ဒီးအဝဲ Ukraine တခီပၤနီၤ ဒီးအဝဲ Zelenskyy န့ၣ် အဝဲက့ၤတဲဆၢကဒီးဝဲဒၣ် Brazil အကီၢ်ခိၣ်န့ၣ်လၢ တဲဝဲဒၣ်ဝဲဒၣ်အံၤဒုး ပဒုးတၢ်န့ၣ်လၢ ခီပညီ ပနီၢ်ကစၢ်ကီၢ်ပဒီသဒၢ ဒ်သိးအမဲရကၤတဲဝဲလီၤမ့ၢ်နီၤ တၢ်ကတိၤတမံၤဃီလီၤ. ဒီးတၢ်ဒုးန့ၣ် အကဝံၤကဲကဲလဲၣ်မ့ၢ် တဲဝဲဒၣ် နမ့ၢ်တဲလၢအမဲရကၤတမၤစၢၤဝဲဒၣ် Ukraine တၢ်စုတၢ်ကဝဲၤဘၣ်ဒီး တၢ်ဒုးန့ၣ်ကဝံၤလီၤန့ၣ် တဲဝဲဒၣ်အကဝံၤကဲကဲလဲၣ်နီၤ တဲဝဲဒၣ်တၢ်ဒုးန့ၣ်တဝံၤဘၣ် Ukraine တဲဝဲဒၣ် တၢ်ဒုးန့ၣ်တဝံၤဘၣ် ဒီးအါန့ၢ်န့ၢ်န့ၣ်မ့ၢ် တဲဝဲဒၣ် မ့တမ့ၢ်ဘၣ်လၢ Russia န့ၣ် ဟ့ၣ်က့ၤဝဲဒၣ်ပဟီၣ်ခိၣ်ဟီၣ်ဒံး ဒီးတၢ်လီၢ်လၢအထီၣ်န့ၢ်ဝဲသ့ၣ်တဖၣ် ဒီးကီၢ်ရ့ၣ်လွံၢ်ဘ့ၣ်လၢာ်သ့ၣ်တဖၣ်လၢပာ်ပနီၣ်ဝဲလၢတၢ်မနုၤန့ၣ် မ့ၢ်တဟ့ၣ်က့ၤပှၤနီတစဲးနီတက့ဘၣ်န့ၣ် တၢ်ဒုးန့ၣ် အတဝံၤဘၣ်နီၤ အတဝံၤညီညီဒ်သိးနဆိကမိၣ်ဘၣ်နီၤ အိၣ်နကလဲၤတဲဒၣ်လၢစီၤနီၢ်ခိၣ် လဲၤတဲဒၣ်လၢစီၤနီၢ်ခိၣ်ဆဲးလီၤမံၤ okay Ukraine တဲဝဲဒၣ်ယဟ့ၣ်လီၤနၤ Russia ယဟ့ၣ်လီၤက့ၤနၤ ယကီၢ်လွံၢ်ဘ့ၣ် ယဒုးဘျဲလံ ယတဒုးလၢၤဘၣ် အဃိန့ၣ် နဟံးကွံာ်မ့ၢ်ဧါ အဝဲဒၣ်ကဲထီၣ်သးတသ့ဘၣ်မ့ၢ်နီၤ Zelenskyy တဲဝဲ မ့ၢ်ကဲထီၣ်သးန့ၣ် ကဲထီၣ်သးလၢခီၣ်ထံးလံၤလံ တၢ်ဒုးတနံၣ်ခံလၢအခံနံၣ်အသၢနံၣ်အကန့ၣ် တၢ်ဒုးကဒုးပှဲၤနံၣ်ပှဲၤနံၣ်န့ၣ် တဲဝဲဒၣ် ခီပညီကဲလဲၣ်ကဲလဲၣ်န့ၣ် အဝဲတၢ်ကတိၤတထံၣ်လီၢ်လီၢ်လၢ ခီပညီ Russia န့ၣ် ကဘၣ်ဟ့ၣ်က့ၤဝဲဒၣ်အကီၢ်လၢအထီၣ်န့ၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢ Russia တခီပၤဒ်န့ၣ် တၢ်ဒုးဒုးစးထီၣ်လံ ပှၤလၢစးထီၣ်တၢ်ဒုးန့ၣ်မ့ၢ်ဝဲဒၣ် Russia အဃိန့ၣ် Russia န့ၣ် ကဘၣ်နၢၤတၢ်လီၤ. အဝဲဒၣ် Russia တခီပၤဒ်တဲဝဲဒၣ်ဒ်န့ၣ် လၢ Ukraine တခီပၤဒ် မ့ၢ်တဟ့ၣ်က့ၤဝဲဒၣ်ပထံပကီၢ် ပဟီၣ်ခိၣ်ဒံးဘၣ်ဒုးတၢ်ဒုးန့ၣ်တဝံၤဘၣ် တဝံၤတသ့ဘၣ်အဃိသတးန့ၣ်ဒီး ခဲခဲမတဂၤမးခးမၤတဘၣ်ဘၣ် မတဂၤမးဆိကမိၣ်တဘၣ်ဘၣ်လၢတၢ်ဒုးန့ၣ်မ့ၢ်အကကတၢၢ်အပိၢ်စၢ်ကဲလဲၣ် တၢ်ဒုးန့ၣ်အကဝံၤပိၢ်စၢ်ကဲလဲၣ်န့ၣ်လီၤ. ဒီး Ukraine ဘၣ်ကွၢ်ဆၢၣ်မဲာ်ဒၣ်အါမး ထဲတၢ်ဒုးတၢ်ယၤအတၢ်ဟးဂူာ်ဟးဂီၤ တကးဒံးဘၣ်န့ၣ်နီၤ ခဲခဲအဝဲ ခီဖျိသးလၢပီၣ်လဲၣ်သူန့ၣ်နီၤ ပီၣ်လဲၣ်သူလၢဒ်သိးပတဲန့ၣ် တၢ်ဆှၢညီနုၢ်ဝဲဒၣ်တၢ်ချံတၢ်သၣ်မနုၤမတၤ ဝဲဒၣ်အဝဲပံးသးနီၤ အဝဲသ့ၣ်တစဲးမၤဝဲဒၣ် contract လၢၤဘၣ်အဖီခိၣ်န့ၣ်နီၤ ပြဿနာထီၣ် ဒီး Ukraine ထံဖိကီၢ်ဖိ Ukraine ပဒိၣ်န့ၣ် အကျဲဟဲ ခဲခဲန့ၣ် အစံးဘှါယ့ ကျဲန့ၣ် ဟဲနုာ်ကလီတၢ်တဘိန့ၣ်လီၤနီၤ အဃိန့ၣ် ကျဲပံးသးန့ၣ် တၢ်ကီယဲၢ်ဒီး အဝဲကဘၣ်လဲၤဆှၢဝဲဒၣ်တၢ်အီၣ်ဆူ အဝဲကဘၣ်လဲၤဆှၢဝဲဒၣ်တၢ်အီၣ်ဆူ Europe ကီၢ်လဲၤခီဖျိဝဲဒၣ် ကီၢ်တဆီဆီ ကဘၣ်လဲၤခီဖျိဝဲဒၣ် Slovakia Poland နီၤ ဒီးလၢတၢ်ကဲကဲန့ၣ်အဃိန့ၣ်န့ၣ် ခဲခဲန့ၣ် Poland မ့ၢ်ဂ့ၤ Slovakia မ့ၢ်ဂ့ၤန့ၣ် အဝဲသ့ၣ်ပံးတံၢ်ဝဲဒၣ်ကျဲလၢတပျဲဝဲနုာ်ကဒီးဝဲဒၣ် truck သ့ၣ်တဖၣ်လၢအတီဝဲဒၣ်တၢ်ချံတၢ်သၣ်ဒီးကလဲၤခီဖျိဝဲဒၣ်ကီၢ်ဘၣ်နီၤ. မ့မ့ၢ်လၢအဝဲသ့ၣ်အီၤဒီး ဒုးဝဲဒၣ်ဘၣ်ယိၣ်ဝဲဒၣ်လၢကဘၣ်ဒိဝဲသ့ၣ်အစံးဘှါယ့မ့ၢ်နီၤ. အဃိသတးန့ၣ် နာ်က့န့ၣ်ဒီး အဝဲဒၣ်တဲသကိးဒၣ်က့ၤအဖၢမုၢ် sorry အဝဲဒၣ် Poland Slovakia ဒီးအဝဲ Ukraine န့ၣ် တဲသကိးဒၣ်အဖၢမုၢ်လၢ ခီပညီ Ukraine ဃ့ကညးဝဲဒၣ်လၢမၢကဟ့ၣ်ကီးတၢ်ခွဲးတၢ်ယာ်တဘျီလၢ ကအီထီၣ်န့ၢ်အီၤကျဲလၢကလဲၤတီဆှၢ ဘၣ်မနုၤဃိလဲၣ် ခဲခဲန့ၣ် ကါသ့ၣ်တဖၣ်န့ၣ် line လီၤအသးဖးထီကံနီၤ လၢကလဲၤဆှၢဝဲဒၣ်တၢ်ချံတၢ်သၣ်န့ၣ် မ့ၢ်အိၣ်ဒီးဖဲလဲၣ် ကဖျါထီၣ်တဘျီ ကါသ့ၣ်တဖၣ်န့ၣ် ရဲလီၤဖဲအံၤမ့ၢ်အံၤ ကါသ့ၣ်တဖၣ်န့ၣ် line လီၤအသးဖးထီကံမ့ၢ်နီၤ ပှၤတီ ပှၤနီၣ်ထြၢဖးဒိၣ်တရၢန့ၣ် လၢတီတၢ်ချံတၢ်သၣ်တီမနုၤမတၤဝူစူတီဆှၢတရၢန့ၣ်နီၤ ဘၣ်ဆၣ်သနာ်က့ဒီးကျဲန့ၣ် ပံာ်တ့ၢ်အသးဒီးအကျဲဝဲမ့ၢ်န့ၢ်ဒီး ကမ့ၢ်တၢ်လၢအဂ့ၤဒီး ပျဲလဲၤယဲၢ်ကွၢ်တဘျီနီၤ မ့ၢ်တပျဲလဲၤအဘျီန့ၣ် ပျဲလဲၤယဲၢ်ကွၢ်တဘျီ ဘၣ်မနုၤဃိလဲၣ် ပီၣ်လဲၣ်သူတပၤဒီး ဟးထီၣ်ဝဲတသ့လၢၤဘၣ် ခဲခဲဒီးန့ၣ် ကဘၣ်ဆှၢဝဲဒၣ်ဆူအဝဲ ခိခိၣ်တကပၤန့ၣ် ကဘၣ်လဲၤခီဖျိဝဲဒၣ်ပူၤလဲၤတနီၤကီၢ်ဆၢ အဃိသတးန့ၣ် ကဘၣ်လဲၤတဆီဆီအဃိန့ၣ် Ukraine ဃ့ဝဲဒၣ်လၢ ပျဲဖျိဝဲကျဲတဘျီမ့ၢ်နီၤ ကလဲၤ pass လီၤမ့ၢ်နီၤ တမ့ၢ်လၢကလဲၤဆါတၢ်လၢပူၤလဲၤကီၢ်ဘၣ် ကလဲၤ pass ဝဲဒၣ်ကီၢ် ဒီးကလဲၤဆူကီၢ်လၢအဝဲပှ့ၤညီနုၢ်ဒၣ်လၢ Europe သ့ၣ်တဖၣ်န့ၣ်မ့ၢ်နီၤ အအိၣ်တဆီတဆီန့ၣ်လီၤ အဝဲန့ၣ်တၢ်ဘၣ်ကွၢ်ဆၢၣ်မဲာ်တခါစ့ၢ်ကီး ဒီးနမ့ၢ်ကွၢ်တကပၤဟီဒုး ပူၤလဲၤဟီဒုးဒီးအသးသ့က့နီၤ မ့ၢ်ဘၣ်ကွၢ်လၢမၤစၢၤဝဲဒၣ် Ukraine တၢ်စုတၢ်ကဝဲၤဒီးမၤစၢၤလဲၤလိာ် အဝဲ ဟ့ၣ်ဂံၢ်ဟ့ၣ်ဘါလဲၤလိာ်နီၤ လၢအဝဲတၢ်လဲၤလိာ်ကမၣ်နီၤလၢ တၢ်တကွဲးအီၤ တၢ်လဲၤလိာ်ကမၣ်နီၤလၢတၢ်တကွဲးအီၤလၢအဝဲမၤတဘၣ်လၢၤနီၤ အဃိန့ၣ်ကဘၣ်ကျဲၤလီၤအသးမ့ၢ်နီၤ အဝဲန့ၣ်တခါလၢပနၢ်ဟူဘၣ်တၢ်ကစီၣ်ပာ်ဖျါအသး ဘၣ်ဃးဒီးအဝဲတၢ်ထုးကီၢ်တၢ်ကစီၣ်တၢ်ပိာ်ထွဲသ့ၣ်တဖၣ်လၢပတဲဝဲဒၣ်ညီနုၢ်န့ၣ်လီၤ. အဃိသတးန့ၣ်ဒီး ယဆိကမိၣ်သးလၢတဟါညါအံၤန့ၣ် အဝဲဘၣ်ဃးလၢတၢ်ကစီၣ်ဖဲ Russia Ukraine တၢ်ကစီၣ်တၢ်ပိာ်ထွဲဒီးအဝဲထုးကီၢ်ဂၤအမဲရကၤမ့ၢ်န့ၣ် Indo-Pacific နီၤ တရူး သ့ၣ်တဖၣ်န့ၣ် တၢ်ဟူးတၢ်ဂဲၤဒ်တနံၤညါဒီး update သးအိၣ်ပှဲၤပှဲၤန့ၣ်လီၤ. ပအိၣ်ခိးကနၣ်ဝဲဒၣ်လၢ ပအိၣ်ခိးကနၣ်ဝဲဒၣ်လၢ Russia အ submarine အကဘီထံးလၢ လဲၤဒုးလိအသးတၢ်လၢခဲကအု အယဲၢ်ပီၣ်လဲၣ် Pacific ခဲခဲမ့ၢ်နီၤ အသုးခိးအသးခဲခဲန့ၣ် ကမၤဝဲဒၣ်အပိၢ်စၢ်ကဲလဲၣ်ကဲလဲၣ်န့ၣ်လီၤ. အဝဲဒၣ် comment စဲးဖိ Hello နီၤ ဟါနီၤ Canada World News Hello နီၤ အဃိန့ၣ် အိၣ်ဆူၣ်အိၣ်ချ့ကိးဂၤဒဲးလီၤ ဒီပုၢ်ဝဲၢ် ပကထံၣ်လိာ်ကဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ. ယဟဲတဲတၢ်ကစီၣ်ဆိတကဲး ဘၣ်မနုၤအဃိလဲၣ် အဝဲယကဘၣ်ဟးအဃိသတးန့ၣ် ဒီးယတဲတၢ်ကစီၣ်ဆိယကဲ မ့ၢ်အဆိတလၢဟီသ့ၣ်ညါဘၣ် ပှၤတဟဲဝဲနုာ်လီၤကွၢ်တၢ်အါအါဘၣ်နီၤ အဃိဘၣ်ဆၣ်သနာ်က့တဘၣ်တၢ်နီတမံၤဘၣ် အဝဲဒၣ်မ့ၢ်တဲနီၤကၢ်မၤသး ပှၤကွၢ်တၢ်အိၣ်အါကဲး မ့ၢ်ကဲခီဖျိသးလၢယကဘၣ်ဟးအဃိန့ၣ် ယတဲဆိတၢ်ကစီၣ် ဒီးပကထံၣ်လိာ်ကဒီးသးလၢခဲမုၢ်ဆ့ၣ် တၢ်ကစီၣ်မ့ၢ်ဟဲ update သးန့ၣ်လီၤ. အိၣ်ဆူၣ်အိၣ်ချ့ကိးဂၤဒဲး